ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, အဆိဆၢဂ့ၤဆၢဝါဘၣ်သုကိးဂၤ, မ်သုကဘၣ်မုာ်ထီဘိတက့ၢ်. တၢ်ကစီၣ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ မုၢ်တြီၢ် news န့ၣ်လီၤ. ဝံသးစူၤအခိၣ်ဒိကနၣ်ဘၣ်အီၤတက့ၢ်. နံၤလၢအဂ့ၤလီၤ. တနံၤညါအံၤ တၢ်ကစီၣ်လၢယကဒုးသ့ၣ်ညါသုန့ၣ် အိၣ်ဝဲဒၣ်တဘျုးခါညါ, အဃိသတး ယဃ့ကညးလၢပှၤဒိကနၣ်တၢ်ဖိကိးဂၤဒဲး ဝံသးစူၤ ဒိကနၣ်ဘၣ်လၢတၢ်သးစူၤအပူၤန့ၣ်တက့ၢ်. စံးဝဲဒၣ်ဖဲလါအီးကထိဘၢၣ်ထီၣ် 8 သီ 2021 နံၣ် ဂီၤခီ 8 နၣ်ရံၣ်အဆၢကတီၢ်, ဒုၣ်ဒါသုး ခလရ 408 ဟဲနုာ်လီၤလၢမဲာ်ထံကလၤဖၠး, ပှၤနီၣ်ဂံၢ်ကအိၣ်ဝဲဒၣ် 35 ဂၤ, ဒီးဟဲသံကွၢ်ဝဲဒၣ်သဝီပူၤ ဟံၣ်နီၣ်ဂံၢ်အိၣ်ဝဲဒၣ်ဆံးအါ, ဒီးပှၤနီၣ်ဂံၢ်အိၣ်စ့ၢ်ကီးဆံးအါ, ဖၠၣ်သီခါ အိၣ်ပှဲၤပၢ်, ကၠိအိၣ်ပှဲၤဖျၢၣ်, သရိာ်အိၣ်ပှဲၤဖျၢၣ်, ဝံၤမၤနီၣ်မၤဃါဝဲဒီး ခဲအံၤန့ၣ်အိၣ်ဝဲဒၣ်ဖဲမဲာ်ထံကလၤဖၠးန့ၣ်လီၤ. ဒီးဖဲလါအီးကထိဘၢၣ်ထီၣ် 7 သီ 2021 နံၣ် ဂီၤခီ 6 နၣ်ရံၣ်အဆၢကတီၢ်, BGF သုးတခိ 14, သုးရ့ၣ်ခိၣ်မံၤမီၢ်ဆံး, အပှၤတီခိၣ်ရိၣ်မဲမ့ၢ်ဝဲဒၣ် ဖါသးဘဲ, အိၣ်ဖဲဖီထံခုၣ်သုးကလၢၤ, ဒီးခးလီၤဝဲဒၣ်မဲာ်ပြံးသဝီဖိ အချံဖဲအလဲၤဆှၢနီၣ်မုၢ်ဆံးလၢကလဲၤအိၣ်ဖျဲၣ်အဖိ လၢကမၤမိၢ်တၢ်ဆါဟံၣ်အခါန့ၣ်လီၤ. ခးဝဲဖဲအသုးကလၢၤ မဲာ်ညါဝံၤ ခးဝဲဒီးကျိဖိကအိၣ်ဝဲဒၣ် အထံၣ် 30 ဃၣ်ဃၣ်, ဒီးဘၣ်ဖျိဝဲဒၣ်ချံကဖၣ်စ့ၢ်ကီးလီၤ. ခးဝဲဝံၤဒီး သမံသမိးဝဲဝံၤ က့ၤထီၣ်က့ၤလၢအလီၢ်အိၣ်လီၢ်ဆိန့ၣ်လီၤ. ဒီးခံခါတခါန့ၣ်မ့ၢ်ဝဲဒၣ် ပယီၤသုးမၤထီဒါဝဲဒၣ်ကမျၢၢ်ခွဲးယာ်, စံးဝဲဒၣ် ပယီၤသုးမီၤစိရိၤလၢအထီၣ်ဟံးန့ၢ်ဆူၣ်တၢ်စိတၢ်ကမီၤတဖုအံၤ မၤထီၣ်ဝဲဒၣ်အသုးတၢ်ဟူးတၢ်ဂဲၤ, ဒီးမၤဘၣ်ဒိဘၣ်ထံးဝဲဒၣ် ထံဖိကီၢ်ဖိကမျၢၢ်အတၢ်ခွဲးတၢ်ယာ် လၢခူပူၤဝ့ၢ်ပူၤတကးဘၣ်, အမဲာ်ညါဟဲထီၣ်နုာ်လီၤဟူးဂဲၤအါထီၣ်ဝဲဒၣ်လၢ ကညီကီၢ်စဲၣ် လီၤဆီဒၣ်တၢ်မုၢ်တြီၢ်ကီၢ်ရ့ၣ်သုးက့ 5 ဟီၣ်ကဝီၤအပူၤ တလါညါအံၤ စးထီၣ်ဖဲလါအီးကထိဘၢၣ်ထီၣ် 2021 နံၣ် အတီၢ်ပူၤအံၤ မၤတပျံၤတပျီၤ ခးလီၤကျိဖးဒိၣ် ကျိဖိ လၢထံဖိကီၢ်ဖိကမျၢၢ်အကျါ အါထီၣ်ဝဲဒၣ်ကိးနံၤဒဲးဃၣ်ဃၣ်န့ၣ်လီၤ. ဒီးတလါညါအံၤ လါအီးကထိဘၢၣ်ထီၣ် 10 သီ 2021 နံၣ် မုၢ်နၤခီ 8 နၣ်ရံၣ်အဆၢကတီၢ် ပယီၤသုးလၢအအိၣ်ဖဲဖၣ်ပူၣ်သုးကလၢၤပူၤ လၢမ့ၢ်ဝဲဒၣ်ခီၣ်ချၢသုးရ့ၣ် ခမရ 341 ခးလီၤဝဲဒၣ်ကျိဒိၣ်ကျိဖိဆူဖၣ်ပူၣ်ဝ့ၢ်ပူၤ ကဝီၤခံ, ဘၣ်ဝဲဒၣ်သဝီဖိဟံၣ်ခံဖျၢၣ်လၢမ့ၢ်ဝဲဒၣ် အူကိၣ်ဘံၣ်, ဘၣ်ဟံၣ်ခိၣ်လီၤပှီၢ်, မၤကဒီးဖဲလါ sorry, အူကိၣ်ဘံၣ် ဘၣ်ဝဲဒၣ်ဟံၣ်ခိၣ်ဟးဂီၤ, ခံန့ၣ် ထူၣ်မီဒၢ, တိၢ်မဲာ်ခံ အူယိဘၣ် အဟံၣ်ခိၣ်လီၤပှီၢ်, ဒီးမၤကဒီးဖဲလါအီးကထိဘၢၣ်ထီၣ် 11 သီ 2021 နံၣ် ဂီၤခီ 8 နၣ်ရံၣ်အဆၢကတီၢ် ပယီၤသုးလၢဟဲနုာ်လီၤအါထီၣ်လၢမုၢ်တြီၢ်ကီၢ်ရ့ၣ်သုးက့ 5 ဟီၣ်ကဝီၤပူၤ လၢမ့ၢ်ဝဲဒၣ် စကခ 10 အပှၤ ခီၣ်ချၢသုးရ့ၣ် ခမရ 406 လၢဟဲနုာ်လီၤ ဟူးဂဲၤဖဲ ဖၣ်ပူၣ်ဟီၣ်ကဝီၤပူၤတဒူၣ်န့ၣ် နုာ်လီၤဃုာ်တၢ်လၢဟံၣ်ဖိဃီဖိ တဲပျံၤတဲဖုးဝဲဒၣ်ထံဖိကီၢ်ဖိကမျၢၢ် လၢအအိၣ်ဖဲဖၣ်ပူၣ်ဝ့ၢ်ပူၤတဖၣ် လၢတၢ်မ့ၢ်ကဲထီၣ်အသးလၢ ခံ, သးခိၣ်သးနၢ်နဲၣ်လီၤလၢ သးကဘၣ်ခးလီၤကျိဒိၣ်ကျိဖိလၢသဝီပူၤဒီး တၢ်ဘၣ်ဒိဘၣ်ထံးမ့ၢ်အိၣ်ထီၣ်န့ၣ် တမ့ၢ်သးတၢ်ကမၣ်ဘၣ်. ဒီးပှၤလၢပယီၤသုး မီၤစိရိၤထီၣ်အဃိ အကမူးခွဲးခွါတၢ်လၢအဟံၣ်ပူၤတဖၣ်မ့ၢ်ဝဲဒၣ် ဘိကလ့, ဒီးစန့မၤ, အါလံ, အမၤစီၤ, ဒီးဝ့ကၠီၣ်, အူခွ့ၣ်စွ့, အူကၠီၣ်မီၣ်, အူစီလ့, အူကိၣ်ပၢ်, အူပူစၢ်, ဒီးအမံနၢ်, ကွ့ကၠံ, အါစဲၣ်, အူစီအ့, အူဒိလၣ်, အူပူၤကဲ, ဒီးညိၣ်, အူမဲမဲ, အူတဲာ်အူ, အူစူၤလဲၣ်, အူမီၢ်ဝ့, ဒီးအ့ဝ့, အူငစီ, ဒီးဟးဝါမံ, အူစဒီး, အဲၣ်လါမိ, အူဒူလၣ်, စါယူၤ, အမလ့မၠး, အူမံၤနုၢ်မၠး, အူလ့နဲၣ်, ဒီးဘိၣ်စိ, စွံယဲ, အူမ့ၢ်မး, နီၢ်ကပီၤထူ, စီၤဘံၣ်လ့, အူလၢစ့, စွ့အူဘ့ၣ်စတ့ၣ်, ကိၣ်မ့, အူဖိစီ, ငဘ့, အူစံစမဲ, အူဟးဒ့, အူဝါဟ့ၣ်ဒီး အူစံစဘဲ အဟံၣ်သ့ၣ်တဖၣ်န့ၣ်လီၤ. ခဲလၢာ်အိၣ်ဝဲဒၣ် 45 ဖျၢၣ်, ပှၤတဖၣ်အံၤအမံၤထ့အူလဲလဲဒီး အါတက့ၢ်မ့ၢ်လီၤအဝဲ ကလုာ်ဒူၣ်ဖိဂၤလီၤ. ဒီးတကးဒံးဘၣ်န့ၣ် နုာ်လီၤဃိစ့ၢ်ကီးဝဲဒၣ် SDA အကၠိဖဲ အအိၣ်ဖၣ်ပူၣ်ဝ့ၢ်ပူၤ တဖျၢၣ်စ့ၢ်ကီးန့ၣ်လီၤ. ပယီၤသုးတဖၣ်အံၤ နုာ်လီၤဃိဝဲဒၣ်သဝီဖိလၢ သဝီဖိအဟံၣ်လၢသဝီဖိသ့ၣ်တဖၣ် အတၢ်ကမၣ်တအိၣ်နီတမံၤဘၣ်န့ၣ်လီၤ. ပယီၤသုးတဖုအံၤ စးထီၣ်လၢအမဲာ် စးထီၣ်လၢအဟဲနုာ်လီၤဖၣ်ပူၣ်ဟီၣ်ကဝီၤပူၤဒီး အတၢ်ဟူးတၢ်ဂဲၤအါထီၣ်ဝဲဒၣ် လၢသုးဂ့ၢ်ဝီ အတၢ်ဟူးတၢ်ဂဲၤ တကပၤမ့ၢ်ဂ့ၤ, တၢ်မၤထီဒါဝဲဒၣ်ကမျၢၢ်ထံဖိကီၢ်ဖိ တၢ်ခွဲးတၢ်ယာ်မ့ၢ်ဂ့ၤ, အိၣ်ထီၣ်ဝဲဒၣ်ကိးနံၤဒဲးဃၣ်ဃၣ်န့ၣ်လီၤ. တၢ်ကစီၣ်လၢယဒုးသ့ၣ်ညါသုတနံၤအံၤန့ၣ်မ့ၢ်ဒၣ်ပှဲၤလီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်နံၤတက့ၢ်.